လံာ်စီဆှံအဆၢဖိတဖၣ်ဘၣ်ဃးဒီး သ့ၣ်နီၣ်ထီၣ်က့ၤယွၤ. ပှၤစံၣ်တဲၤတဲလီၤတၢ်အဆၢဒိၣ် 12 အဆၢဖိ 1, လၢမုၢ်နံၤအအၢတချုးဟဲဒံးဘၣ်, ဒီးနံၣ်တချုးသုးဘူးဒံးဘၣ်အသးဖဲနကစံးတၢ်အမုာ်တအိၣ်ဘၣ်လၢအပူၤဘၣ်, လၢနသးစၢ်ဒံးအမုၢ်နံၤန့ၣ် သ့ၣ်နီၣ်ထီၣ်က့ၤပှၤလၢအတ့လီၤနၤတက့ၢ်. 5 မိၤၡ့အဆၢဒိၣ် 8 အဆၢဖိ 2, ဒီးနဘၣ်သ့ၣ်နီၣ်ထီၣ်က့ၤကျဲဒီဘိညါလၢယွၤနကစၢ်ဒုးလဲၤနၤအနံၣ် 40 အံၤလၢပှၢ်မုၢ်ကနၢဒ်သိးအကဒုးဆီၣ်လီၤနသး, ဒ်သိးအကမၤကွၢ်နၤ, နကတိၢ်န့ၢ်အတၢ်မၤလိာ်နတတိၢ်ဘၣ်လဲၣ်န့ၣ်, ဒ်သိးအကသ့ၣ်ညါတၢ်အိၣ်လၢနသးကံၢ်ပူၤလီၤ. 5 မိၤၡ့အဆၢဒိၣ် 8 အဆၢဖိ 18, မ့မ့ၢ်နဘၣ်သ့ၣ်နီၣ်ထီၣ်ယွၤနကစၢ်လီၤ. အဂ့ၢ်ဒ်အံၤ, မ့ၢ်အဝဲဒၣ်လၢအဟ့ၣ်လီၤနၤလၢတၢ်အစိအကမီၤလၢနကန့ၢ်ဘၣ်နစုလီၢ်နခီၣ်ခိၣ်လၢအီၤ, ဒ်သိးအကဒုးအိၣ်ဂၢၢ်ဆိးကျၢၤအတၢ်အၢၣ်လီၤအီလီၤလၢအဆိၣ်တၢ်ဒီးနပၢ်တဖၣ်, ဒ်လၢမုၢ်မဆါတနံၤအံၤအသိးန့ၣ်လီၤ. နဃ့မယၤအဆၢဒိၣ် 4 အဆၢဖိ 14, ဒီးယကွၢ်တၢ်, ဒီးယဂဲၤဆၢထၢၣ်, ဒီးယစံးဘၣ်ပှၤအိၣ်ဖျဲၣ်ပဒိၣ်တဖၣ်, ဒီးပဒိၣ်တဖၣ်, ဒီးပှၤဂီၢ်မုၢ်လၢအအိၣ်လီၤတဲာ်သ့ၣ်တဖၣ်န့ၣ်, ပျံၤအီၤတဂ့ၤ. တၢ်ဒိၣ်, တၢ်ပျံၤတၢ်အလီၢ်, ယွၤတဂၤန့ၣ်သ့ၣ်နီၣ်ထီၣ်က့ၤအီၤ, ဒီးဒုးတၢ်လၢသုဒီပုၢ်ဝဲၢ်, သုဖိခွါဒီးသုဖိမုၣ်, သုဖိမုၣ်မါဒီးသုဟံၣ်သုဃီအဂီၢ်န့ၣ်တက့ၢ်. စံးထီၣ်ပတြၢၤ 142 အဆၢဖိ 6, ကစၢ်ဧၢ, ယသူၣ်ကၢ်ယသးလီၤလၢယပူၤလီၤ. မၤသးဒ်န့ၣ်ဒီး ယကသ့ၣ်နီၣ်ထီၣ်က့ၤနၤလၢယၤဒ့ၣ်အကီၢ်ပူၤ, ဒီးကစၢၢ်ဃ့ရမိၢ်အလိၤ, လၢကစၢၢ်မံစၢ်အလိၤလီၤ. စံးထီၣ်ပတြၢၤ 163 အဆၢဖိ 6 တုၤလၢ 8, တုၤယသ့ၣ်နီၣ်ထီၣ်က့ၤနၤလၢယလီၢ်မံအဖီခိၣ်ဒီး, ယဆိကမိၣ်လၢနဂ့ၢ်နကျိၤလၢပှၤဆိးသီအကတီၢ်တဖၣ်အဖၢမုၢ်လီၤ. အဂ့ၢ်ဒ်အံၤ, နမ့ၢ်တၢ်မၤစၢၤယၤ, ဒီးယကသူၣ်ဖှံသးညီလၢနဒံးဆ့အကဒုပူၤလီၤ. ယသးသန့ၤအသးလၢနၤ, နစုထွဲမၤစၢၤယၤလီၤ. စံးထီၣ်ပတြၢၤ 119 အဆၢဖိ 55, ယွၤဧၢ, ယသ့ၣ်နီၣ်ထီၣ်က့ၤနမံၤလၢမုၢ်နၤ, ဒီးယတိၢ်န့ၢ်ဖံးဃာ်နတၢ်သိၣ်တၢ်သီလီၤ. ဝံယံးရမံယၤအဆၢဒိၣ် 51 အဆၢဖိ 50, ပှၤလၢအပူၤဖျဲးလၢနးသ့ၣ်ဧၢ, ဟးထီၣ်တက့ၢ်. အိၣ်ကတီၢ်တဂ့ၤ, သ့ၣ်နီၣ်ထီၣ်က့ၤယွၤအိၣ်လၢအယံၤ, ဒီးဒုးအိၣ်ထီၣ်ယရူၤၡလ့ၣ်လၢသုသးကံၢ်ပူၤတက့ၢ်. ဝံယိၤနါအဆၢဒိၣ် 2 အဆၢဖိ 7, တုၤတၢ်လုၢ်ဘၢယသးဒီး, ယသ့ၣ်နီၣ်ထီၣ်က့ၤယွၤလီၤ. ဒီးယဘါထုကဖၣ်တၢ်ဟဲနုာ်လၢနအိၣ်ဆူနနူၢ်စီဆှံအပူၤလီၤ. စကၤရယၤအဆၢဒိၣ် 10 အဆၢဖိ 9, ဒီးယကဖှံအီၤလၢပှၤဂီၢ်မုၢ်တဖၣ်အကျါ, ဒီးကသ့ၣ်နီၣ်ထီၣ်က့ၤယၤလၢထံယံၤကီၢ်ယံၤအပူၤ, ဒီးကမူဝဲအိၣ်ဒီးအဖိအလံၤ, ဒီးဟဲက့ၤကဒါက့ၤလီၤ. 1 ကရံၣ်သူးအဆၢဒိၣ် 11 အဆၢဖိ 24, ဒီးစံးထီၣ်ပတြၢၤတၢ်အဘျုးအဖှိၣ်, ဒီးဆိၣ်ဘျဲးဝဲ, ဒီးစံးဝဲဒၣ်, အအံၤမ့ၢ်ယနီၢ်ခိလၢသုဂီၢ်လီၤ. မၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤယၤအဂီၢ်န့ၣ်တက့ၢ်. ယိၤၡူအဆၢဒိၣ် 4 အဆၢဖိ 4 တုၤလၢ 7, ဒီးစီၤယိၤၡူကိးန့ၢ်ပှၤ 12 ဂၤလၢအကတဲာ်ကတီၤအီၤလၢပှၤအံၣ်စရ့လးဖိအကျါတဒူၣ်တဂၤ, တဒူၣ်တဂၤ, ဒီးစီၤယိၤၡူစံးဘၣ်အီၤ, ခီဂာ်တၢ်လၢယွၤသုကစၢ်အတလါအမဲာ်ညါလၢယၣ်ဒ့ၣ်အသးကံၢ်ပူၤ, ဒီးဟံးထီၣ်လၢၢ်တဂၤတဖျၢၣ်, တဂၤတဖျၢၣ်ဒီးစိာ်လၢသုဖံဘၣ်ခိၣ်, ဒ်ပှၤအံၣ်စရ့လးဖိအဒူၣ်အတၢ်ဂ့ၢ်အသိးန့ၣ်တက့ၢ်. ဒ်သိးတၢ်အံၤကကဲထီၣ်တၢ်ပနီၣ်လၢသုကျါ, ဒ်သိးတုၤသုဖိသုလံၤသံကွၢ်တၢ်ခဲကိာ်, ဒီးစံး, လၢၢ်တဖၣ်အံၤမ့ၢ်ဒ်လဲၣ်န့ၣ်ဒီး, သုကစံးဆၢအီၤ, ယၣ်ဒ့ၣ်အထံဒီၣ်တဲာ်ကွံာ်အသးလၢယွၤအတၢ်အၢၣ်လီၤအီလီၤအတလါအမဲာ်ညါ, တုၤအခီဂာ်ယၣ်ဒ့ၣ်ဒီး, ယၣ်ဒ့ၣ်အထံဒီၣ်တဲာ်ကွံာ်အသးလီၤ. ဒီးလၢၢ်တဖၣ်အံၤ ကကဲထီၣ်နီၣ်သ့ၣ်နီၣ်ထီၣ်က့ၤလၢပှၤအံၣ်စရ့လးဖိအဂီၢ်လီၤထူလီၤယိာ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.